အလၢက့ဒီးတဘျီနီၤ ဒီပုၢ်ဝဲၢ်ကညီကလုာ်ကိးဂၤဒဲး ဒီးခိၣ်ဒီးနၢ်ဒီးဂုၤမီၣ်တကိး ဖိဒိၣ်ကၢ်လံၤကိးဒံကိးဂၤဒဲးနီၤ တနံၤညါအံၤခီန့ၣ် တဟါညါခီ clip တ clip ဒီးလၢယအဲၣ်ဒိးဟဲတဲဘၣ်ဃး အောင်ဆန်းစုကြည် အဂ့ၢ်တဆံးတက့ၢ်နီၤ. တၢ်လၢ စုကြည် အဂ့ၢ်ဒုး ယဆိကမိၣ်သးလၢပှၤကသ့ၣ်ညါဝဲအါနီၢ်မ့ၢ်ယၤဒံး, ဘၣ်ဆၣ်သနာ်က့နီၤ ပှၤတနီၤမ့ၢ်တဖးဘၣ်ဝဲဘၣ်ဒီး ကနၣ်ဒီးကွၢ်နီၤ ယတတဲအီၤဘျဲးဘျဲးဘျီးဘျီးဘၣ်, ဘၣ်မနုၤလဲၣ်န့ၣ် အဝဲဂ့ၢ်ထီဒိၣ်မးနီၤ, ယကတဲအီၤဖဲသ့တၢ်ဘၣ်ကျဲ, ဒီးတချုးလၢပလဲၤတဲ အောင်ဆန်းစုကြည် အဂ့ၢ်ဘၣ်န့ၣ်နီၤ အဃိသတးန့ၣ် ပကဘၣ်တဲဆိလၢ ဘၣ်ဃးလၢထံရူၢ်ကီၢ်သဲးတစဲးဖိပိာ်ထွဲထီၣ်ခံ, ဒီး အောင်ဆန်းစုကြည် န့ၣ် မ့ၢ်ပှၤပိာ်မုၣ်တဂၤလၢပဂ့ၤဒ်လၢဒ်ထးဒ်လ့အသိးန့ၣ်လီၤ. ဒီးပတဲဒ်လဲၣ်နီၤ အဝဲဒၣ်အိၣ်ဝဲဒၣ်လၢကီၢ်ပသ့ၣ်ညါမးနီၤ ဗမာ မြန်မာနီၤ, မ့ၢ်ထံကီၢ်တဘ့ၣ်လၢဘၣ်တၢ်ထုးဖှိၣ်ကလုာ်ဒူၣ်သ့ၣ်တဖၣ်အါဒိၣ်မး ဒီးမ့ၢ်ထံကီၢ်လၢအလဲတဘ့ၣ်နီၤ, ဒီးတၢ်ပာ်ဖှိၣ်ထံကီၢ်ဝဲန့ၣ် အိၣ်ဝဲလၢစီၤပၤလၢအမံၤဟူသၣ်ဖျါတဂၤအစိၤလံနီၤ, မ့ၢ်ဝဲဒၣ်လၢပသ့ၣ်ညါ မ့ၢ်ဝဲဒၣ် ဗိုလ်ယ့နီၤ န့ၣ်လီၤ. ဒီးဖဲနံၣ် 1886 န့ၣ် ဖဲန့ၣ် England ဒီးမ့ၢ်ထံကီၢ်တဖုလၢအိၣ်ဒီးတၢ်စုတၢ်ကဝဲၤ, မ့ၢ်ထံကီၢ်တဘ့ၣ်လၢအိၣ်ဒီးတၢ်စုတၢ်ကဝဲၤလၢအဂ့ၤ, ဒီးအိၣ်ဒီးတၢ်ကူၣ်ဘၣ်ကူၣ်သ့ဝဲနုာ်လီၤဒုးန့ၢ်ဝဲဒၣ်ကီၢ်ပယီၤ, ဒီးမၤန့ၢ်ဝဲဒၣ်ကီၢ်ပယီၤန့ၣ်လီၤ. ဒီးကီၢ်ပယီၤန့ၣ် ဘၣ်ကဲထီၣ်ဝဲ England အကီၢ်စဲၣ်တဘ့ၣ်အိၣ်လၢ England တၢ်ပၢတၢ်ပြးအဖီလာ်ဖးယံာ်ညါန့ၣ်လီၤ. ဒီးဖဲတၢ်ဒုးခံဘျီတဘျီကဲထီၣ်သးတဘျီဃီန့ၣ်နီၤ ဖုခီန့ၣ် နုာ်လီၤဝဲဒၣ်ဆူကီၢ်ပယီၤဒီး အဝဲသ့ဝဲဒၣ်ကီၢ်ပယီၤဒီးမၢဆူၣ်ဝဲဒၣ်ပဒိၣ်အသုးသ့ၣ်တဖၣ်န့ၣ် လၢကမၤစၢၤအီၤ, ဒီးကဲထီၣ်အတၢ်ဂံၢ်တၢ်ဘါ, ဒီးဒုးတၢ်ဒီးပှၤလၢအထီဒါဖုခီသ့ၣ်တဖၣ်ဒီး England နီၤ. ဘၣ်ဆၣ်ဒီးနီၤ ဖဲသုးခိၣ်အီစါနီၤ ပကိးမးလၢပဒိၣ်အီစါနီၤ ဖဲန့ၣ်ခါန့ၣ် တမ့ၢ်ပဒိၣ်ဒံးဘၣ်မး ပှၤတၢ်ဖိဃၢ်အ့ၣ်ဒိၣ်မးနီၤ, ဒီးအဝဲဟံးလိာ်စုဒီး England အသုးသ့ၣ်တဖၣ်ဒီး ဒီပုၢ်ဒီဝဲၢ်လၢအကွၢ်ဖုခီတမုာ်ဘၣ်သ့ၣ်တဖၣ်ဒီး ဒုးထီဒါဝဲဒၣ် ဒီးနီၣ်ဟးထီၣ်ကွံာ်ဝဲဒၣ်လၢကီၢ်ပယီၤအပူၤန့ၣ်လီၤ. ဖဲ 1942 ဒီးတုၤလၢ 1944 န့ၣ်နီၤ ဒီးတုၤလၢဖုခီစူတၢ်ဒုးဒီး စူတၢ်ဒုးခံဘျီတဘျီမးနီၤ အဝဲန့ၣ်မ့ၢ်တၢ်ခွဲးတၢ်ယာ်လၢ သုးခိၣ်အီစါ ပကိးဘၣ်လၢသုးခိၣ်လီၤ တၢ်ဝဲကဲသုးခိၣ်နီၤ, လၢကဃ့က့ၤဝဲထံကီၢ်လၢ England အစုပူၤလၢကကဲထီၣ်က့ၤဝဲဒၣ်ကီၢ်ပယီၤတဘ့ၣ်, ဒီးအဝဲန့ၣ်နီၤ လၢထီၣ်ပှဲၤထီၣ်ဝဲဖဲ January အလါနီၤ ဖဲ 1947 တၢ်အိၣ်သးတၢ်ကစီၣ် အဝဲတၢ်အဂ့ၤမး တၢ်ပနီၣ်လၢအဂ့ၤ, ဒီးကီၢ် England န့ၣ် အဝဲကွဲမုာ်ဝဲဒၣ် သုးခိၣ်အီစါလၢကလဲၤဆဲးလီၤမံၤမၤတၢ်အၢၣ်လီၤအီလီၤလၢ အဝဲဒၣ် England ကီၢ်ဖဲဝ့ၢ်လီၤဒိၣ်နီၤ London န့ၣ်လီၤ. ဒီးလၢတနံၣ်အတီၢ်ပူၤန့ၣ်နီၤ ကကဲထီၣ်က့ၤဝဲကီၢ်ပယီၤနီၤ ဝဲအိၣ်ဒီးတၢ်ကွဲးနီၣ်ကွဲးဃါတၢ်မၤတၢ်အၢၣ်လီၤန့ၣ်နီၤ, တုၤမ့ၢ်အီစါက့ၤတုၤလၢကီၢ်ပယီၤတဘျီဃီန့ၣ် ဘၣ်သဂၢၢ်ဝဲဒီးတၢ်ကီတၢ်ခဲအါမံၤနီၤ, လၢကလုာ်ဒူၣ်သ့ၣ်တဖၣ်အတၢ်လိၣ်ဘၣ်ဒီးအတၢ်ဟ့ၣ်ထီၣ် ပတဲကၠီၣ်တဲၣ်သိလၢ การต่อรอง နီၤ တၢ်လိၣ်ဘၣ်ထါဘၣ်န့ၣ် တဒ်သိးဘၣ်အဃိ တၢ်ကီတၢ်ခဲအိၣ်ဝဲဒၣ်လၢအဂီၢ်နီၤ, ဒီးအဝဲဒုးအိၣ်ထီၣ်ကျဲးစၢးဒုးအိၣ်ထီၣ်ဝဲဒၣ်တၢ် ထံကီၢ်အက့ၢ်အဂီၤ ဒီးထံကီၢ်အတၢ်ဘျၢသ့ၣ်တဖၣ်ဒီးလၢခံက့ၤန့ၣ်နီၤ, အဝဲဒၣ် ပတဲဒ်လဲၣ်နီၤ အဝဲဒုးအိၣ်လၢခံက့ၤန့ၣ် အဝဲဒုးအိၣ်ထီၣ်ဝဲတၢ်ဃုထၢခိၣ်နၢ်နီၤ, တၢ်ဃုထၢခိၣ်နၢ် လၢကီၢ်ကၠီၣ်တဲၣ် ခွံတလး ဝံသးစူၤ ဖးဒိၣ်ဖးလံနီၤ လၢကီၢ်ပယီၤပူၤနီၤ လၢမြန်မာပူၤန့ၣ်နီၤ, ဒီးဖဲန့ၣ်နီၤ သုးခိၣ်အီစါန့ၣ် ကျဲးစၢးဝဲဒၣ်သပှၢ်ပှၢ် ဒုးနၢ်ပၢၢ်ကလုာ်ဒူၣ်သ့ၣ်တဖၣ်ဒီး အဝဲဒၣ်လီၣ်ဖျါထီၣ်ဝဲအသးလၢအမ့ၢ်ပှၤတဂၤလၢကပၢပြးတၢ်လၢ democracy အဃိသတးန့ၣ် democracy အဃိသတးန့ၣ်နီၤ, ဒီးဖဲတၢ်ဃုထၢန့ၣ် အဝဲဒိးန့ၢ်ဝဲတၢ်မၤနၢၤလီၤတံၢ်လီၤဆဲးန့ၣ်လီၤ. ဒီးပအိၣ်ဝဲဒီးတၢ်စိတၢ်ကမီၤလီၤတံၢ်လီၤဆဲးလၢလၢပှဲၤပှဲၤ လၢအဝဲကပၢထံပၢကီၢ်န့ၣ်လီၤ. ဖဲန့ၣ်ပကတဲလၢ အဝဲဒၣ်သုးခိၣ်အီစါ ပဒိၣ်အီစါအဂ့ၢ်လီၤနီၤ, ပတတဲဘၣ်ဃးလၢပဒီပုၢ်ဝဲၢ်ကညီဖိဒီးပခိၣ်နၢ် ကညီလၢအပူၤကွံာ်ဘၣ်နီၤ. ပကတဲတၢ်ဂ့ၢ်တခါ ဘၣ်မနုၤလဲၣ် ဘၣ်ဃးဒီး Suu Kyi အဂ့ၢ်အဃိသတးန့ၣ် ကဘၣ်စးထီၣ်သးလၢအပၢ်အဂ့ၢ်အကျိၤတစဲးဖိနီၤ. ဒီးဖဲလါထီၣ် 19 သီ 1947 န့ၣ်နီၤ ဖဲလၢ ပဒိၣ်အီၣ်စါအိၣ်ဖှိၣ်တၢၣ်ပီၣ်တၢၣ်ကီ တၢၣ်ပီၣ်တၢၣ်ပီထံကီၢ်တၢ်လိၣ်တၢ်ထါထံရူၢ်ကီၢ်သဲး ဒီးတၢ်ပၢတၢ်ပြးန့ၣ်နီၤ ပှၤစိာ်စုကဝဲၤတဖု လဲၤနုာ်လီၤဝဲဆူဘျီၣ်ဒိၣ်ပူၤလၢတၢ်အိၣ်ဖှိၣ်လီၢ်ဒီးခးသံကွံာ်ဝဲ ပဒိၣ်အီၣ်စါဒီး အပှၤသ့ၣ်တဖၣ် 16 ဂၤတဘျီဃီန့ၣ်လီၤ. အဝဲန့ၣ်မ့ၢ်တၢ်စုဆူၣ်ခီၣ်တကးလၢကဲထီၣ်ဝဲသး တၢ်တၢၢ်တဘျီလၢကီၢ်ပယီၤပူၤနီၤ တချုးလၢတၢ်ဒိးန့ၢ်ထံကီၢ်လီၤတံၢ်လီၤဆဲးလၢ England ဒံးဘၣ် တပှဲၤထီၣ်ဒံးဘၣ်နီၤ တပှဲၤထီၣ်အနံၣ်လါလၢအဝဲဆဲးလီၤမံၤဆဲးလီၤသၣ်ဒံးဘၣ်န့ၣ်လီၤ. ဒီးဖဲ လါထီၣ် 4 သီ January 1948 နီၤ လၢတၢ်ဟ့ၣ်လီၤက့ၤ လၢတၢ်ဟ့ၣ်လီၤ သးသပှၢ်ပှၢ်အဃိနီၤ ကီၢ် England န့ၣ်နီၤ ထံၣ်ဝဲဒၣ် လၢအီၣ်စါန့ၣ် တၢ်ဟ့ၣ်လီၤတၢ်ဂုာ်ကျဲးစၢးအိၣ်ဒိၣ်မးလီၤ တုၤဒၣ်လဲာ်ဘၣ်ဟ့ၣ်လီၤကွံာ်အသးသမူ ဒီးဖဲန့ၣ်န့ၣ်နီၤ ကီၢ် England ဟ့ၣ်လီၤက့ၤဝဲထံကီၢ်န့ၣ်လီၤ. ဟ့ၣ်လီၤက့ၤဝဲကီၢ်ပယီၤအထံအကီၢ်မးနီၤ. ဝံသးစူၤလီၤ ယတဲမ့ၢ်တဘၣ်ခဲလၢာ်ဘၣ်ဒီး ဝံသးစူၤကနၣ်လၢအဘၣ်နီၤ မ့ၢ်ဘၣ်ဒီးဟံးန့ၢ် မ့ၢ်တဘၣ်ဘၣ်ဒီးတၢ်ကွံာ်နီၤ ဒီပုၢ်ဝဲၢ်သ့ၣ် ဒီးလၢအယၢ်လၢ်န့ၣ် အဝဲဒၣ် စှၤကီၢ်နံၣ်န့ၣ်နီၤ ဖဲပဒိၣ်အီၣ်စါ ဘၣ်တၢ်မၤသံကွံာ်အီၤ ယၢ်လၢ်စှၤကီၢ်နံၣ်န့ၣ်နီၤ အဖိမုၣ်လၢမ့ၢ် Suu Kyi နီၤ အဝဲန့ၣ် အဝဲပာ်လီၤသးလၢ ကယီၢ်ထီၣ်အပၢ်လီၢ်ကလဲၤ ဒ်သိးလၢအပၢ်တၢ်ဆိကမိၣ် ဒီးကစီၣ်ကဖီထီၣ်က့ၤထံကီၢ် ကဆီတလဲက့ၤထံကီၢ် ဒ်ပှၤကမျၢၢ်ဖိ ကအိၣ်ဘၣ်ဝဲမုာ်မုာ်ခုၣ်ခုၣ်ဒီးကဘၣ်ပှၤကမျၢၢ်ဖိအသးန့ၣ်လီၤ. ဒီးကရၢကရိထီၣ်ဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ထံဃုာ်ဒီးအါမးနီၤ. ဘၣ်ဆၣ်န့ၣ် ပယီၤပဒိၣ်န့ၣ် ပျံၤဒီးဘၣ်ယိၣ်တၢ်နီၤ လၢ ဒ်သိးလၢ အကအိၣ်ဒီးအစိကမီၤမုၢ်တနံၤန့ၣ်နီၤ ပမၤအီၤတနၢၤလၢၤဘၣ် အဝဲဒၣ်မၤ အဝဲ ကျဲးစၢးဆီၣ်တံၢ်မၤနၢၤဝဲဒၣ် အီၣ်စါစူကၠံန့ၣ်နီၤ လၢကျဲကိးကပၤဒဲး လၢအဘၣ်မ့ၢ်ဂ့ၤ တဘၣ်မ့ၢ်ဂ့ၤ တၢ်ဟီၣ်စးဟီၣ်ဒဲးဧါ ပကတဲကွၢ်တၢ်ဒိနီၤ တဘၣ်ထံကီၢ်တၢ်ဘျၢဘၣ် ပသ့ၣ်ညါလၢတထံၣ်လၢတဘၣ်ဘၣ် တမ့ၢ်ဘၣ်န့ၣ် ပယီၤဟီဒီးတဆးထီၣ်နါဘၣ် ဟံးစိဟံးကမီၤဒီး မၤအၢမၤသီမၤတံာ်တာ်ဝဲဒၣ်စူကၠံလၢကျဲကိးဘိဒဲးန့ၣ်လီၤ. ဒီးတုၤဒၣ်လဲာ်အကတီၢ်လၢ ပယီၤပဒိၣ်လၢအပၢဆူၣ်ပၢစိးတၢ်န့ၣ် ဂုၤတၢ်စိတၢ်ကမီၤတဖုန့ၣ် အဝဲဒၣ် ဖီၣ်လဲၤလဲၤဒီးဖီၣ်န့ၢ်ဝဲ စူကၠံန့ၣ် အီၣ်စါစူကၠံန့ၣ်နီၤ ဒီးဒုးဃာ်ဝဲထဲလၢဟံၣ်ကရၢတဟ့ၣ်ဟးထီၣ်ဘၣ် မၢပှၤသုးဖိခီၣ်နီၤ ပှၤလၢကတိၤဒီးသ့ၣ်တဖၣ်န့ၣ် ကဘၣ်ဒိးန့ၢ်တၢ်ခွဲးတၢ်ယာ် အပှၤလၢကမၤစၢၤအီၤ ကကဲန့ၢ်အခံအပှၤန့ၣ် န့ၢ်ဝဲဒၣ်ခံဂၤလီၤ. ကသံၣ်သရၣ်လၢကလဲၤကွၢ်တၢ်ဆူးတၢ်ဆါသ့ၣ်တဖၣ်န့ၣ် ကဘၣ်ဃ့ခွဲး ဒီးကတိၤလိာ်သးဒီးအဖါတံၢ်အပှၤသ့ၣ်တဖၣ်န့ၣ် တမ့ၢ်တၢ်လၢအညီဘၣ်. ဒီးတၢ်ယံၤထီၣ်ထီထီၣ်န့ၣ် ထံကီၢ်ကါဃၢၤဆီၣ်သနံးအီၤ ပယီၤပဒိၣ်အဃိသတးန့ၣ် ပယီၤပဒိၣ်ဟ့ၣ်လီၤတၢ်ကလုၢ်လၢ ပကဟ့ၣ်အီၣ်စါစူကၠံလၢတၢ်သဘျ့ ဘၣ်ဆၣ်သနာ်က့န့ၣ် ကဘၣ်လဲၤအိၣ်ဝဲဒီးဟံၣ်ဖိဃီဖိ လၢမ့ၢ်အဝၤဒီးအဖိ လၢကီၢ်အင်္ဂလန်န့ၣ်လီၤ. ဘၣ်ဆၣ်သနာ်က့နီၤ အီၣ်စါစူကၠံတဃုထၢဝဲဘၣ်နီၤ. ဃုထၢဝဲဒၣ်လၢကအိၣ်ဒီးအပှၤထံဖိကီၢ်ဖိ မ့ၢ်ဘၣ်တူၢ် မ့ၢ်ဘၣ်ကီၤ မ့ၢ်ဘၣ်ဂုာ်ကျဲးစၢးဒုး နာ်က့လၢတၢ်ကပုာ်လုာ်ဒီးကကျဲးစၢးမၤဝဲဒၣ်န့ၣ်လီၤ. အဝဲမ့ၢ်အီၣ်စါစူကၠံတၢ်ပာ်သး အဝဲမ့ၢ်လဲၤသဒၣ်ထံဖိကီၢ်ဖိ ပှၤကီၢ်ပယီၤဖိသ့ၣ်တဖၣ်န့ၣ် အိၣ်ဘၣ်ဝဲမုာ်မုာ်ခုၣ်ခုၣ်နီၤ. ဘၣ်မနုၤလဲၣ် ဟံၣ်ဖိဃီဖိန့ၣ် အိၣ်လၢကီၢ်အင်္ဂလန်န့ၣ် လၢလၢပှဲၤပှဲၤဒီးအဖိခွါန့ၣ် အိၣ်ဒၣ်ခံဂၤ ဒီးအဝၤန့ၣ် မၤသ့အီၣ်သ့လီၤ မ့ၢ်တကနၣ်ဃုာ်ဘၣ်သ့ ဘၣ်ဆၣ်သနာ်က့ ပၢ်အီၣ်စါအသးခံစးအိၣ်လၢအလိၤအဃိသတးန့ၣ် အဝဲတတၢာ်ကွံာ် ညိကွံာ်ပှၤထံဖိကီၢ်ဖိဘၣ်န့ၣ်လီၤ. ဒီးဂီၤမီၢ်တကိးနီၤ ဘၣ်လၢ ကဘီယူၤတဘ့ၣ်ဟဲသီၣ်ရုၢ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 ် တၢ်အၢၣ်ကဲမ့ၢ်ဟဲပြိမၤစူၤမူခိၣ်အတဲတဘၣ်ဘၣ်ဒီး ယကတိၤတၢ်ဒီး လဲၤခွဲးလဲၤခီၣ်ကမၣ်ဒီး ဘၣ်ဃ့ဝံသးစူၤဒီပုၢ်ဒီဝဲၢ်နီၤ. သူၣ်ထီၣ်သးဟ့လီၤသးတဂ့ၤ. အီၣ်စါစူကၠံအဂ့ၢ်တစဲးဖိနီၤ အဝဲဒၣ်အိၣ်ဖျဲၣ်ဝဲဖဲလါ ယူၤနီၤ 19 သီ 1945 ဖဲဝ့ၢ်တကူၣ် အဝဲမ့ၢ်ဝဲဖိဝဲၢ်ကိတဂၤလၢဒီပုၢ်ဝဲၢ်သၢဂၤအကျါနီၤ. ယဆိကမိၣ်လၢပှၤကသ့ၣ်ညါလံနာ်က့ ဘၣ်တဲဒီးပကတဲခဲလၢာ်နီၤ. ဒီးအပၢ်အဲၣ်ဒိးလၢကသ့ဝဲဒၣ်ကီၤလၤဝါကျိာ်လၢ English အကျိာ်န့ၣ်နီၤ ဆှၢအလဲၤမၤလိတၢ်လၢ Catholic အကၠိ ဘၣ်ဆၣ်အဝဲန့ၣ်တမ့ၢ် အဝဲဒၣ်ပှၤ Catholic ဖိ တမ့ၢ်ပှၤခရံာ်ဖိဘၣ်နီၤ အဝဲမ့ၢ်ဝဲပှၤဘၣ်သီခါဖိ ဘၣ်ဆၣ်သနာ်က့နီၤ အဝဲဒ်အပၢ်လိၣ်ဘၣ်မၢလီၤအသိးန့ၣ်နီၤ အဝဲမၤဝဲဒၣ်န့ၣ်လီၤနီၤ. ဒီးအဲၣ်ဒိးဆၢထံၣ်ဝဲဒၣ်အသိးန့ၣ် အဝဲမၤထွဲဝဲအပၢ်အတၢ်ပညိၣ်ကွၢ်စိန့ၣ်လီၤနီၤ. မ့မ့ၢ်အမိၢ်န့ၣ်နီၤ အမံၤဝဲဒၣ်လၢခံကၠံနီၤ မ့ၢ်စ့ၢ်ကီးခိၣ်နၢ်တဂၤလၢအမံၤဟူသၣ်ဖျါလၢကီၢ်ပယီၤအပူၤနီၤ. ဒီးဖဲနံၣ် 1960 န့ၣ် စူကၠံအမိၢ်န့ၣ် ဘၣ်တၢ်ဃုထၢအီၤလၢကလဲၤကဲပဒိၣ်လၢထံကီၢ်ဂၤ ကလဲၤအိၣ်လၢမီၤသီအရူလၢကီၢ် India နီၤ. ဒီးစူကၠံန့ၣ် ဘၣ်လဲၤပိာ်ဝဲဒၣ်အမိၢ်အခံ ဒီးလဲၤမၤလိဝဲတၢ်ဖဲန့ၣ်န့ၣ်လီၤနီၤ ဖဲ India ကီၢ်န့ၣ်. ဒီးဖဲ 1962 န့ၣ်နီၤ ကီၢ်ပယီၤအတၢ်ပၢတၢ်ပြးဆီတလဲအသးခီဖျိလၢသုးခိၣ်နံၤဝ့ ဂုာ်ဆူၣ်ဝဲတၢ်စိတၢ်ကမီၤဒီးပၢတၢ်အသိးန့ၣ်နီၤ စူကၠံန့ၣ် ဆၢတဲာ်လီၤအသးလၢကလဲၤမၤလိတၢ်လၢ ကလဲၤမၤလိထီထီၣ်တၢ်လၢဝ့ၢ်လီၤဒီနီၤ လၢဘၣ်ဃးလၢတၢ်ပၢတၢ်ပြး ဘၣ်ဃးလၢ ဟီၣ်ခိၣ်အပနံာ်တၢ်ကၤဒီးအတၢ်အိၣ်သးသ့ၣ်တဖၣ်နီၤ ယကိးဘၣ်တလၢာ်ဘၣ်နီၤ ဝံသးစူၤလီၤ ယကိးတဘၣ်ဖးခၢၣ်ဘၣ်တၢ်တခါ မ့မ့ၢ်လၢတၢ်ပၢတၢ်ပြးတခါဒုးဘၣ်နီၤ. ဒီးဖဲအဝဲဖျိထီၣ်ကၠိန့ၣ် အဝဲဆီတလဲအတၢ်အိၣ်တၢ်ဆိးအလီၢ်တဘျီကဒီး ဒီးလဲၤဝဲဒၣ်လၢ New York နီၤ လၢကီၢ်အမဲရကၤန့ၣ်ဒီး နုာ်လီၤမၤသကိးဝဲတၢ်ဒီး UN နီၤ UNHCR ဒုးပှၤသ့ၣ်ညါဝဲနီၤ ယံာ်ဝဲဒၣ်တၢ်ဆၢကတီၢ်န့ၣ် 3 နံၣ်နီၤ ဖဲဖံးတၢ်မၤတၢ်အခါန့ၣ် ထံၣ်လိာ်ဝဲသးဒီးပှၤကူၣ်ဘၣ်ကူၣ်သ့တဂၤ ဘၣ်ဃးလၢမၤလိပှၤဟီၣ်ခိၣ်ဖိအတၢ်စံၣ်စိၤတဲစိၤဘၣ်ဃးလၢ Tibet နီၤ ပှၤတဂၤအံၤန့ၣ် အမံၤလၢ Michael Aris နီၤ Aris ဒီးမ့ၢ်ပှၤကူၣ်ဘၣ်ကူၣ်သ့တဂၤန့ၣ်လီၤ. ဒီးအဝဲခီဖျိလၢတၢ်ရ့လိာ်မုာ်လိာ်လၢတၢ်ဖံးတၢ်မၤဆၢကတီၢ်အဃိသတးန့ၣ်နီၤ အဝဲဆၢတဲာ်လီၤသး ဖျီဝဲသးဖဲ 1972 ဒီး ထီၣ်ဖိဝဲခံဂၤအဖိခွါနီၤ တၢတဂၤန့ၣ် Alexander Alexander ယကိးဝဲနီၤ ခံဂၤတဂၤန့ၣ် မ့ၢ်ဝဲဒၣ် Kim နီၤ ဒီး စူကၠံန့ၣ် ဒီးအဝဲမၤလိအါထီၣ်မၤလိထီထီၣ်ကဒီးဝဲတၢ်လၢ doctor ပတီၢ်လၢကၠီၣ်တဲၣ်ကိးဝဲလၢ ပရယၤအ့ န့ၣ် အဝဲဖျိထီၣ်ဝဲဒၣ်ဖဲ 1984 ဝံသးစူၤဒီးအဝဲဖျိထီၣ်ဝဲ ဖျိထီၣ်ဝဲဂ့ၤဂ့ၤဘၣ်ဘၣ်နီၤ ယတဲတၢ်ကမၣ်ဒီးဖဲ 1984 န့ၣ်နီၤ ဖဲန့ၣ်ထံကီၢ်တၢ်တလဲသးလၢနံၤဝ့ခီန့ၣ် ဟးထီၣ်ဝဲ ဖျိထီၣ်ကၠိန့ၣ် 1984 နီၤ ဒီးကီၢ်ပယီၤန့ၣ် တၢ်ပၢတၢ်ပြးလီၤတထြုးဝဲ ဒီး ပတဲယၤလဲၣ် တၢ်ဖှီၣ်တၢ်ယာ်အါထီၣ်ဝဲအဃိသတးန့ၣ် နံၤဝ့န့ၣ် ဟးထီၣ်ဝဲဒၣ် ဖဲ 1988 နီၤ ဖဲန့ၣ်ဆၢကတီၢ်န့ၣ် ခိၣ်နၢ်လၢ ကဟံးဃာ်ဂၢၢ်ကျၢၤတၢ်န့ၣ် တအိၣ်လီၤတံၢ်လီၤဆဲးဒံးဘၣ် မ့ၢ်ဝဲဒၣ်သုးတဖုလၢပဒိၣ်အသုး လၢကဖီၣ်ဃာ်တၢ်စိတၢ်ကမီၤတၢ်ပၢတၢ်ပြးန့ၣ်လီၤနီၤ. ဒီးပကတဲမးလၢအဖုၣ်လၢအချ့လီၤနီၤ, ယတိၢ်န့ၢ်တလၢာ်ဘၣ်, တိၢ်န့ၢ်မ့ၢ်လၢာ်ဒီးတဘၣ်ကွၢ်လီၤလံာ်ပူၤက့ဘၣ်နီၤ. ဒီးပှၤ college ကၠိဖိဖဲန့ၣ် ဖဲလါထီၣ်ဃိးသီလါ October နီၤ, ထီၣ်ဃိးသီ 1988 န့ၣ် college ကၠိဖိတဒူၣ်န့ၣ် နုာ်လီၤဝဲ ဒီး ဆန္ဒပြဝဲမး ထီဒါဝဲဒၣ်တၢ်ပၢတၢ်ပြးတခါအံၤ, ဘၣ်ဆၣ်သနာ်က့ တမၤဝဲလၢတၢ်စုဆူၣ်ခီၣ်တကးဘၣ်နီၤ, မၤဟ့ၣ်ထီၣ်တၢ်ထံၣ်လၢကျဲမုၢ်ခိၣ်, ဟ့ၣ်ထီၣ်တၢ်ထံၣ်လၢသနၢၣ်ဒၣ်ဝဲ, ဒီးဟးလၢကျဲမုၢ်ခိၣ် ဒီး အဝဲဒၣ်ကၠီၣ်တဲၣ် သိတၢ်ကတိၤကိးဝဲ ကၠါလါကၠိခီမ့ၢ်တၢ်မၤ တၢ်လီၤလၢကျဲမုၢ်ခိၣ်န့ၣ်နီၤ, ပှၤကလဲၤပှၤကက့ၤန့ၣ် တညီလၢၤဘၣ်. အတၢ်မၤတခါအံၤ တၢ်ဟ့ၣ်ထီၣ်တခါအံၤ ကိးဝဲအမံၤလၢ 888 နီၤ. ဒီးဖဲန့ၣ်န့ၣ်နီၤ သုးခိၣ်စီၤမီၣ်န့ၣ် ဟံးကဒါဒီးဝဲတၢ်စိတၢ်ကမီၤတဘျီကဒီးနီၤ, ပကတဲမးလၢအဖုၣ်လီၤနီၤ. ဒီးလၢခံက့ၤန့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် တရၢးတယာ်ဝဲဒၣ် တဘၣ်တပိၤလၢၤဘၣ်ဒီး အါလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဒီးကၠိသရၣ်လၢ college ကၠိမ့ၢ်ဂ့ၤ ပှၤ college ကၠိဖိမ့ၢ်ဂ့ၤ ဟ့ၣ်ကူၣ်ဟ့ၣ်ဖးလိာ်သးဒီး အဝဲဒုးအိၣ်ထီၣ်ဝဲတၢ်ကရၢကရိတခါလၢယုၢ်ဝဲမံၤလၢ NLD လၢအမ့ၢ်ဖါတံၢ်လၢ အောင်ဆန်းစုကြည် အတၢ်ခးအံၤန့ၣ် ဒီးပာ်ဖှိၣ်ထီၣ်သးနီၤ ဖဲ 27 သီလါ September 1988 ဒီးဃုထၢထီၣ်ဝဲ အောင်ဆန်းစုကြည် လၢအကကဲဝဲအခိၣ်နီၤ လၢ အက ပတဲယၤလဲၣ် စုကြည် ခီန့ၣ် ဖီၣ်ထီၣ်တၢ်စိတၢ်ကမီၤ ဖီၣ်ထီၣ်လီၢ်လၤတခါအံၤန့ၣ် သိဝဲဒၣ်တဲဝဲဒၣ်လၢပကဒုးလၢတၢ်မုာ်တၢ်ခုၣ်လီၤ တမ့ၢ်ပကဒုးလၢတၢ်စုဆူၣ်ခီၣ်တကးဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပယီၤသုးန့ၣ် ယုၢ်ဝဲအမံၤလၢ SLORC နီၤ အဝဲဒၣ်န့ၣ် တစဲးဝဲဘၣ်နီၤ အဝဲန့ၣ် သူၣ်ဟ့သးဆါဝဲဒၣ် NLD တဖုအံၤ ဒီးပှၤဟူးထီၣ်ကရၢကရိတဖုအံၤန့ၣ်နီၤ အဝဲဒၣ်ကမၤဟးဂီၤဝဲ ကမၤလီၤမၢ်ကွံာ်ဝဲတဲာ်တဲာ်ဖျုးဖျုးလီၤ. အဃိသတးန့ၣ် ဖဲနံၣ် 1989 န့ၣ် ဖဲန့ၣ်သုးန့ၣ် လဲၤနုာ်လီၤဝဲဒၣ်လၢ အောင်ဆန်းစုကြည် အဟံၣ်ကရၢန့ၣ် ဒုးဃာ်ဝဲဒၣ် ဒီးဟ့ၣ်ဝဲဒၣ်တၢ်ခွဲးတၢ်ယာ် ဒ်သိးလၢအဖီခိၣ်လၢယတဲမကီၢ်န့ၣ်နီၤ ဘၣ်ဆၣ်သနာ်က့ အောင်ဆန်းစုကြည် တဃုထၢဝဲ ဒီးတက့ၤလၢကီၢ်အင်္ဂလန်ဘၣ်နီၤ. ဒီးဖဲန့ၣ်န့ၣ်နီၤ ပယီၤန့ၣ် ဒုးအိၣ်ထီၣ်ဝဲတၢ်ဃုယွ့မဲ ပကတဲလၢအဖုၣ်နီၤ ဖဲ 1990 န့ၣ် အတီၢ်ပူၤန့ၣ် ဒုးအိၣ်ထီၣ်ဝဲဖဲန့ၣ် ဒီး အောင်ဆန်းစုကြည် အဖါတံၢ်လၢမ့ၢ် NLD န့ၣ် နၢၤဝဲတၢ်လီၤတံၢ်လီၤဆဲး န့ၢ်ဝဲဒၣ်လီၢ်ဆ့ၣ်နီၤလၢဘျီၣ်ကရူၢ်န့ၣ် 392 ဖျၢၣ် ပှၤအဂၤန့ၣ်မ့ၢ်နီၤ ဒီးကဘၣ်ထီၣ်ကဲဝဲဒၣ်ကီၢ်ခိၣ်လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့နီၤ ပယီၤပဒိၣ်န့ၣ် တတူၢ်လိာ်ဘၣ် တဲဝဲဒၣ်လၢပဒုးအိၣ်ထီၣ်တၢ်ဃုယွ့ခိၣ်နၢ်တဘျီ မ့ၢ်ပမၤပၠးဒီးတၢ်လီၤတဲာ်တဲာ်န့ၣ် ပတဘၣ်သးမၤဘၣ် ဒီး လူၤဖီၣ်ကဒါဝဲဒၣ် အစုကြည်အပှၤဂၤသ့ၣ်တဖၣ်န့ၣ် ဘၣ်ဃ့ၢ်ဝဲဒၣ်လၢထံဂၤကီၢ်ဂၤန့ၣ်လီၤ. ဘၣ်ဆၣ်စုကြည်န့ၣ် တဟးထီၣ်တဃ့ၢ်ထီၣ်ဘၣ်နီၤ. ဒီးပှၤမၤအၢမၤနးအီၤအါဘျီ ပှၤဖီၣ်ဒီးပှၤထၢနုာ်လီၤ ပှၤဖီၣ်ဒီးပှၤလဲၤဒုးဃာ်အကရၢနီၤ လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ တန့ၢ်ကူစါယါဘျါဘၣ်ဖဲချုးဆၢချုးကတီၢ်ဘၣ်. ဒီးလၢတၢ်အကျဲးစၢးဒီးတူၢ်ဆါသး သးလၢအပာ်လီၤဝဲကမၤက့ၤတၢ်လၢအပၢ်လီၢ် ကယီၢ်က့ၤအပၢ်ခီၣ်လီၢ်န့ၣ်နီၤ ထံကီၢ်ဂၤထံၣ်အီၤ ဒီးမံၤဟူသၣ်ဖျါဝဲလၢဟီၣ်ခိၣ်ဒီဘ့ၣ်ဒီးဒိးန့ၢ်ဝဲဒၣ် Nobel နီၤ အတၢ်ဟ့ၣ်လၤကပီၤတခါဖဲ 1991 နီၤ. ဒီးတဘျီဒီးလၢအတၢ်အိၣ်မူပူၤနီၤ ဖဲဝဲဟးထီၣ်ဒီးအပှၤသ့ၣ်တဖၣ်လၢကျဲမုၢ်ခိၣ်န့ၣ် ဖဲလါထီၣ် 11 သီ 1996 န့ၣ် ဘၣ်တၢ်အိၣ်ခိးအကျဲဒီးမၤအၢမၤနးအီၤ ဒီးနီၣ်တီဒီးလၢၢ်ဒီးထးဒီးကျိသ့ၣ်တဖၣ်နီၤ ဘၣ်ဒိဘၣ်ထံးဝဲ စုကြည်လၢအကါလၢစုကြည်ဒိးဝဲတခိၣ်န့ၣ်လီၤ. ဒီးပယီၤအသုး ပယီၤပဒိၣ်န့ၣ် တုၤခါအံၤ တစိၤတစိၤနီၤ ပမ့ၢ်တဲဒီးအထီထီၣ်နီၤ ပသ့ၣ်ညါဒၣ်တၢ်လီၤဒီး အဝဲဒၣ်ပာ်ဝဲဒၣ် အောင်ဆန်းစုကြည် ဒီးအပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤတၢထီၣ်တၢလီၤတၢ်မၤ ပတုာ်ဝဲဒၣ်ထံကီၢ်အတၢ်လဲၤထီၣ်လဲၤထီဒီးမၤဟးဂီၤဝဲဒၣ်ထံကီၢ်အတၢ်ဃူတၢ်ဖိးနီၤ ဆၢကတီၢ်ခါအံၤစ့ၢ်ကီး ဘၣ်တၢ်ဖီၣ်အီၤ ဒီးထၢနုာ်အီၤလၢဃိာ်ပူၤလၢ နေပြည်တော် အခိၣ်ဒိၣ်န့ၣ်လီၤ. အဃိသတးန့ၣ် တမ့ၢ်တၢ်လီၢ်လၢအမုာ်ဘၣ်. ပမ့ၢ်တဲဝဲမ့ၢ်ဝဲပှၤပိာ်မုၣ်တဂၤလၢအိၣ်ဒီးတၢ်သွံၣ်တုၤ အိၣ်ဒီးသးလၢအပှံၤအကျၢၤဒိၣ်မးတဂၤ ပဃုထံၣ်ဘၣ်အီၤကီဒိၣ်မးလၢပှၤပိာ်မုၣ်ခဲလၢာ်အကျါ တလိၣ်တဲလၢပှၤပိာ်မုၣ်ဘၣ်နီၤ ပှၤပိာ်ခွါနာ်က့ တုၤမ့ၢ်တၢ်ကီတၢ်ခဲဘၣ်နၤကအံၤန့ၣ် နမ့ၢ်က့ၤပဲဝဲနသးလၢပယီၤပဒိၣ်အိၣ်န့ၣ် ပတဲတဝါနီၤ အဝဲန့ၣ် နမ့ၢ်က့ၤအိၣ်ဝဲဒီးပယီၤပဒိၣ်သၢပျၢၤန့ၣ် နကအိၣ်ဘၣ်ဘီၣ်ဘၣ်ညီဆံးဒိၣ်လဲၣ် ဘၣ်ဆၣ်တမၤဝဲဘၣ်ဒ်တၢ်ပာ်လီၤသးဃံးဃီၣ်ဒီးကျၢၤမုဆူန့ၣ် လဲၤဝဲဒၣ်ဒ်သိးအတၢ်ပာ်လီၤသးဒီးတၢ်အၢၣ်လီၤဒီးပှၤထံဖိကီၢ်ဖိန့ၣ်လီၤ. NLD အပှၤ နၢၤတၢ်ဒီးတကဲဘၣ် အဒိမ့ၢ်ပၢဘၣ်တၢ်သၢပျၢၤန့ၣ် ထံကီၢ်ဒီးကမုာ်ဝဲ ကမုာ်နီၢ်ဝဲခဲခါအံၤဖးဒိၣ်ဖးလံၤနီၤ ကလုာ်ဒူၣ်သ့ၣ်တဖၣ် ကိးဒူၣ်ဒီးလၢကီၢ်ပယီၤပူၤဒီးကမၤသကိးတၢ်ဒီးကတိၤဘၣ်တၢ်ညီညီဘှါဘှါ တၢ်ခွဲးတၢ်ယာ်ဒီးကအိၣ်ဝဲနီၤ ဘၣ်မတၤဒ်လဲၣ် စုကြည် အတၢ်ပညိၣ်ကွၢ်စိန့ၣ် မ့ၢ်ဒၣ် democracy လၢအလီၤတံၢ်လီၤဆဲးန့ၣ်လီၤ. Okay ဒီပုၢ်ဒီဝဲၢ်နီၤ မ့ၢ်စုကြည် အဂ့ၢ် ဖုၣ်ကိာ်ဖိ ဒီး ယတနၢ်ပၢၢ်အါက့ဘၣ် ဒီး နီၢ်ကီၢ်န့ၣ်ဖးထီနီၤ မ့ၢ်တဲဖးထီဒုး ပကနၣ်တကဲက့ၤဘၣ်နီၤ. ဘၣ်မတၤဒ်လဲၣ် ပဒီပုၢ်ဒီဝဲၢ်သ့ၣ်တဖၣ်သ့ၣ်ညါဝဲဂ့ၤနီၤယၤ, ဒီးယဆၢမုၢ်လၢ်လၢ ဂိၤမီၣ်တကိးကညီဖိလၢကီၢ်ကၠီၣ်တဲၣ်ပူၤသ့ၣ်တဖၣ် ကနၢ်ပၢၢ်အါထီၣ်ဝဲနီၤ. ပှၤလၢမ့ၢ်တဖးဘၣ်အဂ့ၢ်ဘၣ် ဒီးမ့ၢ်တလဲၤကွၢ်ဘၣ် clip video သ့ၣ်တဖၣ်ဘၣ်ဒီး ဟဲကွၢ်ဖဲဒီးကနၢ်ပၢၢ်အါထီၣ်ဝဲတနီၤဖိနီၤ. ဒီးပဆၢမုၢ်လၢ်စ့ၢ်ကီး လၢကတၢၢ်န့ၣ်နီၤ လၢပပှၤကလုာ်ပှၤကညီ ဒီးပဆၢထံၣ်လၢကဒိးန့ၢ်က့ၤတၢ်သဘျ့ဖဲအဆိအချ့ ကဒိးန့ၢ်က့ၤတၢ်မၤနၢၤဖဲအဆိအချ့နီၤ ကညီကပၢလီၤဘၣ်သး အဝဲန့ၣ်မ့ၢ်ပှၤကိးဂၤဒဲး ကညီဖိလၢဟီၣ်ခိၣ်ဒီဘ့ၣ်ညါ တၢ်ဆၢမုၢ်လၢ် ကွၢ်ကၠိဆၢမုၢ်လၢ်တိာ်ပာ်န့ၣ်လီၤ. ဒီးကညီဖိသ့ၣ်တဖၣ်ကပူၤဖျဲးဒီးဒုၣ်ဒါ အတၢ်ဆီၣ်တံၢ်မၤနၢၤသ့ၣ်တဖၣ် ကအိၣ်ဒီးတၢ်မၤနၢၤ တုၤလၢဖီတၢၣ် ဒီးကယူၤထီၣ်ဘၣ်ကညီအနီၣ်တယၢ်ပှဲၤဒီးတၢ်ဃံတၢ်လၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအမိၢ် ယွၤဆိၣ်ဂ့ၤသုကိးဂၤဒဲး တၢ်ဘျုး.